နံၤလၢအဂ့ၤ တနံၤညါန့ၣ် ယကဟဲဒုးကွၢ်နၤလၢဒံတကလုာ်တကလုာ်နီၤ. တၢ်ခဲအံၤန့ၣ် လၢယဟံၣ်န့ၣ် ယကိးလၢဒံထါဟးနီၤ, ဒံစုဃီနီၤ, အလီၤဂာ်စီၤ ထါဟးနီၤ, အဆူၣ်န့ၣ် ပကိးလၢဒံထါဟးနီၤ. ဒီးအံၤခါန့ၣ် ပကိးလၢဒံမုၢ်နီၤ, ဒံမုၢ်, မ့ၢ်စ့ၢ်ကီးခါန့ၣ် ပကိးလၢဒံမုၢ်က့ၤ, ခါပကိးလၢဒံမုၢ်က့ၤ, ပကိးလၢဒံမုၢ်လိၤလိၤလီၤနီၤ. အလိၣ်အလၢ်မ့ၢ်တိၢ်န့ၣ် ပကိးဒံမုၢ်လိၤလိၤလီၤနီၤ. မ့ၢ်စ့ၢ်ဒီး အကိာ်ပူၤန့ၣ် လီၤဂာ်လၢစးလီၤယအီၤန့ၣ်နီၤ. အံၤခါန့ၣ် ကိးလၢဒံခွါ, ဒံခွါန့ၣ် မၤစးစီၤဒံทั่วไปန့ၣ်လီၤနီၤ. အဘဲရၣ်နီၤ, ဖီအီၤစ့ခဲလၢာ်. ခဲ တနံၤညါန့ၣ် မုၢ်ခံလံ ယဒိတၢ်ဂီၤခဲန့ၣ် ဆိကမိၣ်ဟဲလီၤယၤန့ၣ် မုၢ်ခံလံမး, မုၢ်ဟါလံ မ့ၢ်စ့ၢ်ဒီး တၢ်မၤစးလၢဒံခဲ အမံၤလီၤအံၤ ပှၤစဲဒၣ်ဝဲမး ဝံၤန့ၣ် ဒ်လဲၣ် တခဲန့ၣ် ပကိးလၢတၢ်ဒံထါဟးန့ၣ်မး, ဒံစုနီၤ, မ့ၢ်စ့ၢ်ပကိးလီၤဆီ မ့ၢ်စ့ၢ်ယကကိးလၢဒံစုအီၤ, တခဲကဲဒံထါဟးနီၤ, ကဟဲဖးလီၤလၢပှၤကိးပှၤကမၤစဲးလဲၣ်, ပှၤဖးစဲးလဲၣ်, အိ နိမူနိမူ, တဖး, တတဲဖးန့ၣ် နိမူလံ, ကွၢ်ကိးပှၤ, ကွၢ်ဘူးဘူးဒီးဖဲ One, two, wow! လၢစမးအုးစံလီၤဘျီဒိၣ်ဆံး, ကဂ့ၤဒံး, တကဲအီၤဒီးက့ၤနၤ, wow, နိမူနိမူ, ယကဆွဲဒံးတစ့အီၤန့ၣ်စံညါ, တၢ်ဝဲအိၣ်ဖဲယဘၣ် ယဆွဲန့ၣ်တစ့ဒၣ်ဝဲ, ယဆွဲယကဆွဲဘၣ်ယကဒံးအီၤ, တခဲ, okay က့ၤကီးနီၤ, okay, မၤတတိၤတတိၤနီၤ, အီၤဒီးဝဲ ဆၢ, လၢကၢလီၤဖီ, ဆၢနိမူန့ၣ်ဃ့, အမၤဟဲ, ဆၢ, နအဲၣ်ဒိးဆါလၢဆၢခါန့ၣ်, ဝံၤအနိမူအနၢဃ့အိၣ်လၢစးဝဲ စးမ့ၢ်မံၤမံၤ, မံၤမ့ၢ်မုၢ်နီၢ်န့ၣ် အနၢဃ့မးလီၤဝဲ, okay, အဝဲ, ပှၤလၢမ့ၢ်တနာ်ဘၣ်ဖဲန့ၣ် မ့ၢ်ဆါစူၤက့ၤနီၤ တခဲန့ၣ် အကီယၤနဃုအီၤကီယၤမး, အိၣ်လီၤစးထံကစၢၢ်ခိၣ်လၢ, ကဲပှၤကစၢၢ်ခိၣ်ဖိန့ၣ်န့ၢ်အီၤဘၣ်လီၤ, ယစီၤယၤကဲပှၤကစၢၢ်ခိၣ်ဖိ, အိၣ်လၢကစၢၢ်ခိၣ်ဒီး ဆိကမိၣ်တပၢ်မၤအီၤ, မၤအီၤဆှံမၤအီၤဃုကန့ၣ် ကန့ၢ်အီၤဘၣ်နီၤ, okay, မ်ကစၢ်အဆိက့ၤနၤကိးဂၤဒဲး bye bye.